သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ အ့ဖြ့လါထီၣ် 11 သီ 2022 ဒီးပကမၤလိသကိး ခံစီၤပၤအဆၢဒိၣ် 11 အဆၢဖိ 1 ပလၢ 21 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, နမ့ၢ်ပယွၤပကစၢ်ဒီးပစီၤပၤလၢအံးထွဲကွၢ်ထွဲပှၤ ပၢဆှၢပှၤ ဆိၣ်ဂ့ၤပှၤအဃိသတးဒီးတၢ်ဘျုးလီၤ. ပမၤလိဘၣ်ကစၢ်ယွၤအကလုၢ်ကထါ တနံၤဘၣ်တနံၤ တသီဘၣ်တသီ တဆၢဒိၣ်ဘၣ်တဆၢဒိၣ်ဒီးပအါထီၣ် ဒီးပသးခုလၢပမၤလိဘၣ်ကစၢ်ယွၤအကလုၢ်ကထါအသိးန့ၣ် အကတီၢ်ဒီးနၣ်ရံၣ်ဖိကတဲာ်ကတီၤပသး, ကစၢ်ကွၢ်လီၤပှၤတဂၤဘၣ်တဂၤ မ့ၢ်ပှၤဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ အိၣ်လၢဟံၣ်လၢဃီ ကစၢ်ကွၢ်လီၤ ကစၢ်ဆိၣ်ဂ့ၤက့ၤပှၤခဲလၢာ်, ဒီးဆိၣ်ဂ့ၤက့ၤကစၢ်ကလုၢ်ကထါလၢပကမၤလိအီၤ ဖှံသးနၤခဲလၢာ် ပစံးဘျုးက့ၤနၤ ထဲလၢနဖိခွါယ့ၣ်ၡူးခရံာ်အမံၤအဃိလီၤ ပၢ်ယွၤဧၢ, အၤမ့ၣ်. ခံစီၤပၤအဆၢဒိၣ် 11 အဆၢဖိ 1 ပလၢ 21 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လယၤမၤဂီၤပၤချံသၣ်, အဝဲန့ၣ် အသးလယၤ, အသးလယၤန့ၣ်န့ၣ် အဝဲမ့ၢ်ဝဲဒၣ် စီၤပၤအၤဃး ဒီးနီၢ်အံၤစ့ဘ့လးအဖိမုၣ်, ဒီးအဝဲလဲၤထီၣ်ပှၢ်ဒီးယူဒၤအစီၤပၤယဟိရၣ်, ဒီးအဖိခွါအဃၤစယၤန့ၣ်န့ၣ် ဘၣ်တၢ်မၤသံအီၤ, အဃိသတးန့ၣ်န့ၣ်ဒီး အဝဲဒၣ်မၤသံကွံာ်ဝဲဒၣ် စီၤပၤ အဖိအစၢၤအသွဲၣ်သ့ၣ်တဖၣ်, အဃိသတးန့ၣ်ဒီး ပမၤထါဒီးပစံးလၢ အသးလယၤ မၤဂီၤပၤချံသၣ်, လယၤမၤဂီၤပၤချံသၣ်, အိၣ်တ့ၢ်ဖိသၣ် စီၤယိၤအၤ ထဲတဂၤဧိၤအံၤန့ၣ်လီၤ. ဖိသၣ်စီၤပၤအချံသၣ် အိၣ်တ့ၢ်ထဲစီၤယိၤအၤတဂၤန့ၣ်လီၤ. အဝဲအံၤန့ၣ် တၢ်ကလုၢ်ထူန့ၣ်မ့ၢ်ဖဲ အဆၢဖိ 20, အဆၢဖိ 20 အံၤန့ၣ် ပဖးအီၤတသ့ၣ်မုာ်ဒီး ပကဖးအဆၢဖိ 20 ဒီး 21. စီၤပၤယဟိရၣ်အဖိမုၣ်အဃၤစယၤအဒီပုၢ်ဝဲၢ်မုၣ် နီၢ်ယဟိၤၡ့ဘၣ်တဂၤဟံးန့ၢ် စီၤအဃၤစယၤ, စီၤအဃၤစယၤအဖိခွါစီၤယိၤအၤဒီးဟုၣ်န့ၢ်အီၤလၢစီၤပၤအဖိခွါလၢအဘၣ်တၢ်မၤသံအီၤအကျါ, ဒီးပာ်ခူသူၣ်အီၤအဝဲဒၣ် ဒီးအပှၤဒုးအီၤနုၢ်တဂၤ လၢဒၢးပူၤသဒၢဒီးနီၢ် ဂသၤလယၤအမဲာ်ဒီးတဘၣ်တၢ်မၤသံအီၤဘၣ်. အဆၢဖိ 21 န့ၣ်စံးဝဲဒၣ်, လၢစီၤယိၤအၤကဲသီစီၤပၤန့ၣ် အသးပှၢ် 7 နံၣ်လီၤ. အသးပှၢ် 7 နံၣ်ဒီး အဝဲမ့ၢ်ဝဲဒၣ်အပဒိၣ်ပပှၢ်သ့ၣ်တဖၣ်, အဝဲဘၣ်အံးထွဲကွၢ်ထွဲပှၤလုၢ်တၢ်အဒိၣ်သ့ၣ်တဖၣ်, ကစၢ်ယွၤအပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် ဘၣ်အံးထွဲကွၢ်ထွဲမၤစၢၤအီၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် လၢလံာ်စီဆှံအပူၤ တၢ်စံၣ်စိၤတဲစိၤအတၢ်မၤအသးန့ၣ်န့ၣ် ဖိသၣ်တဂၤလၢအမူတ့ၢ်ဝဲအီၤ, ဖိသၣ်တဂၤလၢအမူတ့ၢ်ဝဲဒီးကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အါအါကလဲာ်န့ၣ် အိၣ်ဝဲဒၣ်သၢဂၤလီၤ. ခီပညီန့ၣ် တၢ်မၤသံဖိသၣ် အိၣ်ဖျဲၣ်ထီၣ်ခဲလၢာ်ခဲဆ့လီၤ. ဘၣ်ဆၣ်က့န့ၣ် ဖိသၣ်အိၣ်ဖျဲၣ်ထီၣ်တ့ၢ်ထဲတဂၤ, ဘၣ်ဆၣ်ကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအခီပညီန့ၣ် ယွၤအပှၤဃုထၢဖိသ့ၣ်တဖၣ်အဂီၢ်, ဖိသၣ်တၢတဂၤန့ၣ် အဝဲမ့ၢ်စီၤမိၤၡ့လီၤ. စီၤမိၤၡ့န့ၣ်န့ၣ် အကတီၢ်ဖဲစီၤပၤဖၤရိၤမၤသံကွံာ်ကယဲၢ် ပှၤအံၣ်စရ့လးဖိလၢအိၣ်ဖျဲၣ်ထီၣ်ပိာ်ခွါကိးဂၤဒဲးန့ၣ် ဘၣ်တၢ်မၤသံအီၤခဲခါဆၢကတီၢ်န့ၣ် ပှၤပာ်ခူသူၣ်တ့ၢ်ဃာ် စီၤမိၤၡ့, ဒီးအဝဲဒီးအခီပညီန့ၣ် အဝဲဒၣ်အုၣ်က့ၤခီၣ်က့ၤအပှၤဂီၢ်မုၢ်လီၤ. ခံဂၤတဂၤန့ၣ် အဝဲမ့ၢ်စီၤယိၤအၤလီၤ. စီၤယိၤအၤလၢပဖးအီၤ အခဲအံၤန့ၣ် ပှၤမၤသံကွံာ်ကယဲၢ်မ့ၢ် စီၤပၤအချံအသၣ်ခဲလၢာ်ခဲဆ့, ဒီးအဝဲမ့ၢ်ဖိသၣ်အဆံးဖိ, ဒီးပှၤလဲၤဟုၣ်န့ၢ်အီၤ, ဒီးပှၤလၢဒုးအီၤနုၢ်တဂၤ ဒီးပှၤပာ်ခူသူၣ်အီၤ လၢအသဒၢဒီးနီၢ်ပၤမုၣ် လၢအမၤအလုၢ်မၤတံၢ်တၢ်တဂၤ ဒီးအဝဲဒၣ်မူဝဲဒၣ်အံၤန့ၣ်လီၤ. ဒီးသၢဂၤတဂၤန့ၣ်မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. ကစၢ်သးဘိယ့ၣ်ၡူးခရံာ်အဆၢကတီၢ်န့ၣ် စီၤဟ့ရိာ်, စီၤပၤဟ့ရိာ် လူၤချုးမၤသံဝဲဒၣ် ကယဲၢ်မ့ၢ်ဖိသၣ်လၢ 2 နံၣ်အဖီလာ်ခဲလၢာ်ခဲဆ့, ဘၣ်ဆၣ်က့န့ၣ်ဒီး ပကစၢ်သးဘိယ့ၣ်ၡူးခရံာ် လၢဘၣ်ဃ့ၢ်ပူၤဖျဲးအသးသမူဆူအဲၤကူပတူး, ဒီးအဝဲဒၣ်အုၣ်က့ၤခီၣ်က့ၤ ကယဲၢ်မ့ၢ်ပှၤဟီၣ်ခိၣ်ဖိခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး ဖိသၣ်တဂၤ အိၣ်ဝဲဒၣ်လၢပဂီၢ်လီၤ. အခီဖိသၣ်ပိာ်ခွါတဂၤအကိၣ်ယဲၢ်ဖျၢၣ်ညါခံဘ့ၣ်, ဒီးအဝဲလုၢ်အီၣ်လုၢ်အီဝဲဒၣ် ကစၢ်သးဘိယ့ၣ်ၡူးခရံာ်ပှၤကစီၣ် ကိၣ်ယဲၢ်ဖျၢၣ်ညါခံဘ့ၣ်ဒီး အဝဲလုၢ်အီၣ်လုၢ်အီဝဲဒၣ် ပှၤဂီၢ်မုၢ်ယဲၢ်ကထိအံၤန့ၣ်လီၤ. အဃိသတးန့ၣ်န့ၣ်ဒီး လံာ်စီဆှံတတီၤအံၤသိၣ်လိပှၤတၢ်သ့ၣ်တဖၣ်လၢ ဖိသၣ်တဂၤ အိၣ်ပဝဲဒၣ် အဃိသတးန့ၣ်ဒီး ပဖိပလံၤပစၢၤပသွဲၣ်ယဲန့ၣ်န့ၣ် အဝဲပဘၣ်အဲၣ်အီၤ ပဘၣ်ခုကယာ်အီၤ, ဘၣ်ကီးဒီးဖျါဒံးအနူက့ၣ်နၤက့ၣ် အၢဝဲသီဝဲလီၤ. ဘၣ်ဆၣ်က့ဒီးဘၣ်ပာ်ဖျါထီၣ် အခီပညီန့ၣ်န့ၣ် တၢ်အဲၣ်တၢ်ကွံအလၢပှဲၤ ဒီးအဝဲကကဲထီၣ်က့ၤ ပှၤလၢအခီပညီန့ၣ်န့ၣ် အကဲဘျုးကဲဖှိၣ်ဒိၣ်မးအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ၡ့ဘါ ပာ်ခူသူၣ်ယိၤအၣ် ဒ်အမ့ၢ်ဒၤဝံးချံသၣ်အံၤန့ၣ်လီၤ. အဝဲန့ၣ်န့ၣ် တၢ်အၢ ယဟိၡဘါန့ၣ် ယဟိၡဘါန့ၣ်န့ၣ် အဝဲမ့ၢ်ဝဲဒၣ် စီၤယဟိယဒါအမါ ပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ် စီၤယဟိယဒါအမါန့ၣ်န့ၣ် အဝဲဒၣ်အိၣ်ဒီး a lady with a mother's love မ့ၢ်ပိာ်မုၣ်တဂၤလၢအိၣ်ဒီးမိၢ်အသး, အဃိသတးန့ၣ် ဖိသၣ်ဖိတဂၤန့ၣ်န့ၣ် လၢအီၣ်နုၢ်အဆၢကတီၢ်လီၤ. အဝဲဒၣ်ပာ်ခူသူၣ်ဝဲဒၣ် ဒ်ဖၤရိၤအဖိမုၣ် အဝဲပာ်ခူသူၣ်ဝဲဒၣ် အုၣ်က့ၤခီၣ်က့ၤဝဲဒၣ်စီၤမိၤၡ့ဒီးဒုးလုၢ်ဒိၣ်ထီၣ်လၢနီၢ်ပူၤအသိးန့ၣ်လီၤ. ယဟိၡဘါ ၡ့ဘါပာ်ခူသူၣ်ယိၤအၣ် ဒ်အမ့ၢ်ဒၤဝံးချံသၣ်အံၤန့ၣ်လီၤ. အခီပညီန့ၣ် တၢ်အၢတၢ်သီမ့ၢ်ပၢတၢ်ဘၣ်ဆၣ်က့န့ၣ်ဒီး တၢ်တီတၢ်လိၤအချံအသၣ်အံၤန့ၣ် မူဒံးဝဲဒၣ်, အခီပညီန့ၣ် ပထံလီၢ်ကီၢ်ပူၤ တၢ်အၢတၢ်သီအိၣ်အါမးလီၤ. ဘၣ်ဆၣ်က့န့ၣ်ဒီး တၢ်တီတၢ်လိၤအချံအသၣ်သ့ၣ်တဖၣ်န့ၣ် မူဒံးဝဲ, ဒီးအဝဲပဘၣ်စံးဘျုးကစၢ်ယွၤအံၤန့ၣ်လီၤ. အဆၢဖိ 1 ပလၢ 3 လီၤ. အဆၢဖိ 1 ပလၢ 3 န့ၣ်စံးဝဲဒၣ်, ဒီးတုၤစီၤအဃၤစယၤအမိၢ် နီၢ်ဂသၤလယၤတဂၤထံၣ်ဝဲလၢအဖိခွါသံ, ဒီးဂဲၤဆၢထၢၣ်ဝဲ, ဒီးမၤဟးဂီၤစီၤပၤအချံအသၣ်ခဲလၢာ်လီၤ. ဒီးစီၤပၤယဟိရၣ်အဖိမုၣ်, စီၤအဃၤစယၤအဒီပုၢ်ဝဲၢ်မုၣ်, နီၢ်ယဟိၡဘါ, ယဟိၡဘါန့ၣ်လီၤ, တဂၤဟံးန့ၢ်စီၤအဃၤစယၤအဖိခွါစီၤယိၤအၣ်, ဒီးဃုာ်န့ၢ်အီၤလၢစီၤပၤအဖိခွါလၢအဘၣ်တၢ်မၤသံအီၤအကျါဒီးပာ်ခူသူၣ်အီၤ, နီၢ်ပၤမုၣ်အံၤန့ၣ်ထံၣ်ဝဲဒၣ်လၢ အခီပညီန့ၣ် အဖိခွါသံ, အဖိခွါသံအဃိသတးန့ၣ်န့ၣ်ဒီး အဝဲဒၣ်န့ၣ်န့ၣ် ယူဒၤအစီၤပၤအဃၤစယၤအမိၢ်, နီၢ်ကသၤလယၤန့ၣ် အဝဲထံၣ်ဝဲဒၣ်လၢအဖိခွါသံအဃိသတးန့ၣ်ဒီး အဝဲဒၣ်န့ၣ်မ့ၢ်ဒၣ် အံၣ်စရ့လး, အံၣ်စရ့လး အခီပညီန့ၣ် စီၤအၤဃးဒီးနီၢ်အံၣ်စဘ့လးအဖိမုၣ်လီၤ. ဘၣ်ဆၣ်ဟဲထီၣ်ပှၢ်ဒီးယူဒၤအစီၤပၤ, ဒီးအဝဲဒၣ်ထံၣ်ဝဲဒၣ်လၢအဖိခွါသံတဘျီဃီဒီးမၤသံကွံာ်ဝဲဒၣ် ကဲမ့ၢ်အခီပညီန့ၣ်န့ၣ် ယူဒၤအစီၤပၤအချံအသၣ်ခဲလၢာ်ခဲဆ့လီၤ. ဒီးဖဲန့ၣ်ခဲခါဆၢကတီၢ်န့ၣ် နီၢ်ယဟိၡဘါန့ၣ် အဝဲဃုာ်န့ၢ်ဝဲဒၣ်စီၤအဃၤစယၤအဖိခွါစီၤယိၤအၣ်, ဒီးဃုာ်န့ၢ်အီၤလၢစီၤပၤအဖိခွါလၢအဘၣ်တၢ်မၤသံအီၤအကျါဒီးပာ်ခူသူၣ်အီၤ, အဝဲဒၣ်ဒီးပှၤဒုးအီၣ်နုၢ်တဂၤလၢဒၢးပူၤသဒၢဒီးနီၢ်ကသၤလယၤ, နီၢ်ကသၤလယၤန့ၣ် ဖိမုၣ်ကမၤသံတၢ်န့ၣ်လီၤ. ဒီးတဘၣ်တၢ်မၤသံအီၤဘၣ်. ဒီးအဝဲဒၣ်အိၣ်ခူသူၣ်ဒီးအီၤလၢယွၤအဟံၣ်ပူၤ 6 နံၣ်, ဒီးနီၢ်သၤလယၤန့ၣ် ကဲထီၣ်နီၢ်ပၤမုၣ်လၢကီၢ်ဖီခိၣ်လီၤ. အခီပညီန့ၣ် ကသၤလယၤ လၢအမ့ၢ်ဝဲဒၣ်ယူဒၤအစီၤပၤစီၤအဃၤစယၤအမိၢ်န့ၣ်န့ၣ် အဝဲမၤသံဝဲဒၣ်စီၤပၤအဖိခွါခဲလၢာ်ခဲဆ့ဒီး အဝဲဒၣ်ကဲထီၣ်ဘၣ်ဝဲဒၣ်နီၢ်ပၤမုၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိတၢတမံၤလီၤ. တၢ်အၢတၢ်သီမ့ၢ်ဒိၣ်စိဘၣ်ဆၣ်က့န့ၣ်ဒီး အခီပညီန့ၣ်န့ၣ် ချံသၣ်ဖိလၢအိၣ်မူစီၤယိၤအၣ် အိၣ်မူတ့ၢ်ဝဲဒၣ်န့ၣ်လီၤ. တၢ်မၤလိခံမံၤတမံၤန့ၣ် လုၢ်တၢ်ယဒါစီၤပၤမုၣ် ကုၢ်ခိၣ်အၢၣ်လီၤ ဒီးသိဖူ, အခီပညီန့ၣ်န့ၣ် ပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်လၢအမ့ၢ်ဝဲဒၣ် စီၤယဟိယဒါအီၤန့ၣ်န့ၣ် အဝဲဒၣ်ပာ်ခူသူၣ်ယၤ ပှၤလုၢ်တၢ်အဒိၣ်ဝဲန့ၣ် အဝဲပာ်ခူသူၣ်ယၤဖိသၣ်, အမါပာ်ခူသူၣ်ယၤဖိသၣ်, ဒီးလံာ်စီဆှံတတီၤန့ၣ် ပာ်ဖျါထီၣ်ဝဲဒၣ်လၢအမါန့ၣ် ပာ်ခူသူၣ်ယၤဖိသၣ်စီၤယိၤအၣ်ဒီး လၢခံအဆၢကတီၢ်ဘၣ်ဒီး အဝဲဒၣ်သ့ၣ်တဖၣ်န့ၣ် ဟဲစိာ်ဝဲ ဒီးကုၢ်ခိၣ်သလုးဒီး ပှၤဂီၢ်မုၢ်ခဲလၢာ်အၢၣ်လီၤ ဒီးဖှူဝဲဒၣ်လၢသိန့ၣ်လီၤ. လုၢ်တၢ်ယဒါ စီၤပၤမုၢ်ကုၢ်ခိၣ်အၢၣ်လီၤ ဒီးသိဖူအံၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 4 ပၢၢ်လၢအဆၢဖိ 12 လီၤ. အခီပညီန့ၣ် ပှၤပာ်ခူသူၣ်အီၤအဃုနံၤန့ၣ်လီၤ. ဒီးနွံနံၤတနံၤန့ၣ် စီၤယဟိၤၡဒးမၢလီၤတၢ်ဒီးဟဲစိာ်ပှၤ 100 အခိၣ်တဖၣ်, ဒီးပှၤဆဲးတၢ်ဖိ ဒီးပှၤပၢၤတၢ်ဖိတဖၣ် လဲၤနုာ် ဒုးလဲၤနုာ်အီၤဆူအိၣ်လၢယွၤအဟံၣ်ပူၤ, ဒီးအၢၣ်လီၤအီလီၤတၢ်ဒီးအီၤ, ဒီးဒုးဆိၣ်အီၤလၢယွၤအဟံၣ်ပူၤ, ဒီးဒုးနဲၣ်အီၤလၢ စီၤပၤအဖိခွါလီၤ. အဝဲန့ၣ်န့ၣ် စီၤယိၤအၤ ဒုးနဲၣ်အီၤ စီၤပၤစီၤယိၤအၤမူဒံး စီၤပၤအဖိခွါ, ဒီးမၤလိာ်အီၤဒီးစံးဝဲဒၣ်, အံၤမ့ၢ်တၢ်လၢသုဘၣ်မၤတမံၤ, သုဝဲသ့ၣ်တဖၣ် သၢဖုတဖုလၢအလဲၤနုာ်လၢအိၣ်ဘှံးနံၤတဖၣ် ဘၣ်ကဲထီၣ်ပှၤတၢ်ပၢၤတၢ်ပြးလၢစီၤပၤအဟံၣ်အဂီၢ်လီၤ. သုဘၣ်ပၢၤတၢ်. ပှၤသၢဖုတဖုဘၣ်အိၣ်ဝဲဖဲပဲတြီအခီၣ်ထံး, ဒီးပှၤသၢဖုတဖုဘၣ်အိၣ်ဝဲလၢပဲတြီအဃၢၤ, လၢပှၤပၢၤတၢ်ဖိအချၢဃံ, ဒီးသုဘၣ်ပၢၤဟံၣ်အပၢၤတၢ်အလီၢ်, ဒ်သိးအသုတဘၣ်တၢ်မၤဖျိအီၤတဂ့ၤလီၤ. အခီပညီန့ၣ်န့ၣ် စီၤပၤဖိခွါဖိန့ၣ်အိၣ်လၢတၢ်လုၢ်ဟံၣ်အပူၤအဃိသတး အဝဲနီၤလီၤဝဲဒၣ်ပှၤသၢဖု ပှၤလုၢ်တၢ်အဒိၣ်, စီၤယဟိၤယဒါန့ၣ် နီၤလီၤဝဲဒၣ်ပှၤသၢဖု. အဆၢဖိ 7 န့ၣ်န့ၣ် သုဝဲပှၤလၢအဟးထီၣ်လၢမုၢ်ဝံၤနံၤခဲလၢာ်အကျါ ခံဖုကဘၣ်ပၢၤယွၤအဟံၣ်လၢစီၤပၤအဃၢၤလီၤ. အခီပညီန့ၣ်န့ၣ် ကဘၣ်အိၣ်လၢစီၤပၤအဃၢၤ, အခီပညီပှၤလုၢ်တၢ်ဟံၣ်အပဲတြီညါပူၤ, ဒီးလၢပှၤလၢအခီၣ်တၢ်ဝဲန့ၣ်အချၢ, ဒီးလၢစီၤပၤ ယွၤအဟံၣ်အစီၤပၤအဃၢၤလီၤ. ဒီးသုဘၣ်ကဝီၤဃာ်စီၤပၤဝးတရံးအီၤ, တဂၤဒီးအစုကွဲၤလၢအစုပူၤ, တဂၤဒီးအစုကွဲၤလၢအစုပူၤ, ဒီးပှၤလၢအလဲၤနုာ်လၢတၢ်အဂ့ၢ်တဖၣ်အပူၤန့ၣ် မၤသံအီၤတက့ၢ်. ပှၤတဘၣ်လဲၤနုာ်, ပှၤမ့ၢ်လဲၤနုာ်ကွၢ်ကဘၣ်တ ဒီးတုၤစီၤပၤဟးထီၣ်ဒီးတုၤဟဲနုာ်ဒီး အိၣ်သုဝဲဒီးစီၤပၤတက့ၢ်. ဒီးပှၤ 100 အခိၣ်တဖၣ်န့ၣ် မၤဝဲဒ်ကယဲၢ်တၢ်လၢပှၤလုၢ်တၢ်အဒိၣ်စီၤယဟိၤယဒါ မၤလိာ်အီၤအသိးန့ၣ်, ဒီးဟံးန့ၢ်စုာ်စုာ် အပှၤလၢအကလဲၤနုာ်လၢမုၢ်အိၣ်ဘှံးနံၤအိၣ်ဒီး ပှၤလၢအကဟးထီၣ်လၢမုၢ်အိၣ်ဘှံးနံၤ ဒီးဟဲဝဲဆူပှၤလုၢ်တၢ်အဒိၣ် စီၤယဟိၤယဒါအအိၣ်န့ၣ်လီၤ. အခီပညီအဝဲသ့ၣ်ခီၣ်တၢ်, ဒီးပှၤနုာ်လီၤပှၤဟးထီၣ်န့ၣ် ကွၢ်ခဲလၢာ်ခဲဆ့, ဒီးပှၤလုၢ်တၢ်အဒိၣ်တဂၤန့ၣ် ဟ့ၣ်လီၤပှၤ 100 အခိၣ်တဖၣ်လၢစီၤဒၤဝံးအဘီဒီးအကတီၤတဖၣ် အဝဲန့ၣ်န့ၣ် ဘၣ်တၢ်ဟ့ၣ်လီၤတၢ်စုကဝဲၤနီၤ, တၢ်လၢအိၣ်လၢယွၤအဟံၣ်ပူၤန့ၣ်လီၤ. ဒီးပှၤပၢတၢ်ဖိဆၢထၢၣ်ဝဲတဂၤ အိၣ်ဝဲဒီးအစုကဝဲၤလၢအစုပူၤ, တဂၤအိၣ်ဝဲဒီးအစုကဝဲၤလၢအစုပူၤ, အိၣ်ဝးတရံးစီၤပၤ လၢဟံၣ်သနၢၣ်လၢစုထွဲပၢၢ်လၢဟံၣ်သနၢၣ်လၢစုစ့ၣ်, အခီပညီန့ၣ် ကွၢ်ထွဲဒၣ် စီၤပၤအဟံၣ်ဝဲန့ၣ် မုၢ်မုၢ်နီၢ်နီၢ်လီၤနီၤ. စုစ့ၣ် လၢတၢ်လုၢ်လီၢ်ဒီးဟံၣ်အဃၢၤန့ၣ်လီၤ. ဒီးဟဲစိာ်စီၤပၤအဖိခွါဒီးဒုးကူၣ်အီၤလၢခိၣ်သလုးဒီးပာ်အီၤ ပာ်တၢ်အၢၣ်လီၤအီလီၤဒီးဖှူအီၤဒီးဒဲအစုဒီးစံးဝဲဒၣ်, မ်စီၤပၤမူဝဲတက့ၢ်. အခီပညီစီၤယိၤအၤန့ၣ် ဘၣ်တၢ်ဖှူအီၤလၢသိ ဒီးကဲထီၣ်စီၤပၤဖဲအသးအိၣ် 7 နံၣ်, ဒီးပှၤလၢဖှူတၢ်န့ၣ်န့ၣ် မ့ၢ်ဒၣ် အခီပညီပှၤလုၢ်တၢ်အဒိၣ်အံၤန့ၣ်လီၤ. အဃိသတးန့ၣ်န့ၣ် ပတၢ်အိၣ်မူပူၤ ပဘၣ်တၢ်ဖှူပှၤ လၢပဖိသၣ်အကတီၢ်, တၢ်သူၣ်ဆူၣ်သးဆူၣ်, တၢ်သူၣ်ဂဲၤသးဂဲၤ, တၢ်သူၣ်ဒူသးဒူသ့ၣ်တဖၣ်အိၣ်ဒီးပှၤ လၢပကအိၣ်မူလၢတၢ်တီတၢ်လိၤအဂီၢ်သ့ၣ်တဖၣ်န့ၣ်န့ၣ် အဝဲန့ၣ်မ့ၢ်ဒၣ်ကစၢ်ယွၤအတၢ်ဃုထၢပဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် တၢ်မၤလိသၢမံၤတမံၤအံၤန့ၣ် လယၤဖီစ့ နီၢ်ပၤမုၣ်အီၤ, အသးလယၤ, လယၤဖီစ့ကိးထီၣ်ဝဲ, အဝဲဒၣ်ကိးထီၣ်ဝဲဒၣ်လၢတၢ်ပူထီၣ်, တၢ်ပူထီၣ်, ကီၢ်ပှၤထီဒါပှၤပူထီၣ်လီၤ. အဝဲဒၣ်န့ၣ် မၤသံဝဲဒၣ်စီၤပၤချံသၣ်ယါခဲလၢာ်ခဲဆ့, ဒီးအဝဲဒၣ်ကဲဒၣ်နီၢ်ပၤမုၣ်ဒီး အဝဲပှၤဖှူဝဲဒၣ်စီၤယိၤဟၣ်လၢစီၤပၤတဝီ အဝဲကဲထီၣ်ဖီစ့ဒီးကိးထီၣ်ဝဲ တၢ်ပူထီၣ်တၢ်ပူထီၣ်လီၤ. တၢ်ပူထီၣ်တၢ်ပူထီၣ်ဒီး ဒီးအဝဲဒၣ်ဘၣ်သံစီၤပၤဟံၣ်လဲၤကျဲ, ဒီးပှၤမၤသံကွံာ်အီၤလၢစီၤပၤအဟံၣ်အတၢ်လဲၤကျဲအံၤအပူၤအံၤန့ၣ်လီၤ. ဒီးတုၤနီၢ်သးလယၤနၢ်ဟူ ပှၤပၢတၢ်ဖိဒီးပှၤဂီၢ်မုၢ်အသီၣ်ဒီးဟဲဝဲဆူပှၤဂီၢ်မုၢ်အိၣ်လၢယွၤအဟံၣ်ပူၤလီၤ. ဒီးတုၤကွၢ်ဝဲဒီးကွၢ်ကွၢ်, စီၤပၤဆၢထၢၣ်ဝဲလၢအလီၢ်ထီၣ်ထီ ဒ်တၢ်အလုၢ်အလၢ်အသိးန့ၣ်, ဒီးပဒိၣ်ဖးဒိၣ်တဖၣ် ဒီးပှၤအူကွဲတဖၣ်အိၣ်ဝဲလၢစီၤပၤအဃၢၤန့ၣ်လီၤ. ဒီးကီၢ်အပှၤဂီၢ်မုၢ်ခဲလၢာ်န့ၣ် သူၣ်ခုသးခုအူကွဲ ဒီးနီၢ်ကသါလယါဖီစ့ ဒီးကိးထီၣ်တၢ်ပူထီၣ်တၢ်ပူထီၣ်န့ၣ်လီၤ. ဒီးပှၤလုၢ်တၢ်အဒိၣ် စီၤယဟိယဒါ မၤလိာ်ပှၤ 100 အခိၣ်တဖၣ် ဒီးပှၤသုးမုၢ်အခိၣ်တဖၣ် ဒီးစံးဘၣ်အီၤ, ဒုးဟးထီၣ်ကွံာ်အီၤလၢဟံၣ်ပူၤ လၢတၢ်အဂ့ၤတဖၣ်ဆူခိ, ဒီးပှၤလၢအပိာ်ထွဲအခံန့ၣ် မၤသံအီၤလၢနးတက့ၢ်. အဂ့ၢ်ဒ်အံၤ, ပှၤလုၢ်တၢ်အဒိၣ် စံးတ့ၢ်ဝဲဒၣ်, မ်သုသုတမၤသံအီၤလၢယွၤအဟံၣ်ပူၤတဂ့ၤ. ဒီးပှၤဟံးဃာ်အီၤလၢအစု, ဒီးလဲၤဝဲလၢကျဲလၢအကသ့ၣ်တဖၣ် ဟဲဝဲဆူစီၤပၤအဟံၣ်ဒီး ဘၣ်တၢ်မၤသံအီၤဖဲန့ၣ်လီၤ. အခီပညီန့ၣ်ဒီး လၢတၢ်လဲၤလၢကျဲဆူစီၤပၤအဟံၣ်ဝဲန့ၣ်န့ၣ် အခီပညီန့ၣ်န့ၣ် အဝဲဒၣ်ဟဲနုာ်ဆူတၢ်လုၢ်ဟံၣ်ညါပူၤနီၤ, ဒီးပှၤမၤသံအီၤအံၤန့ၣ်လီၤ. ဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်မၤလိသၢခါတခါန့ၣ်လီၤ. အဃိသတးန့ၣ်ဒီး နီၢ်ပၤမုၣ်လၢအကူၣ်အၢက့ၤစီၤပၤအချံအသၣ်သ့ၣ်တဖၣ်ခဲလၢာ်ခဲဆ့ အဝဲန့ၣ်ဘၣ်တၢ်မၤသံအီၤအံၤန့ၣ်လီၤ. တၢ်မၤလိ လွံၢ်မံၤတမံၤအံၤန့ၣ် မ့ၢ်ဝဲဒၣ် အၢၣ်လီၤသကိးတၢ်ဒီးယွၤ, ယွၤ တၢ်ခုလါဟံၣ်လီၤပီၢ်မး. အဃိသတးန့ၣ်န့ၣ်ဒီး ပှၤဂီၢ်မုၢ်အံၤန့ၣ် အၢၣ်လီၤသကိးတၢ်ဒီးကစၢ်ယွၤ, ဒီးစီၤယဟိဒါဒုးအၢၣ်လီၤတၢ်ဒီးယွၤ, ဒီးစီၤပၤအဘၢၣ်စၢၤ ဒီးပှၤဂီၢ်မုၢ်အဘၢၣ်စၢၤ, ဒီးအဝဲန့ၣ်န့ၣ် ဒီးသးခု, ဒီးအဝဲသ့ၣ်တဖၣ်န့ၣ် မၤဟးဂီၤကွံာ်ဝဲဒၣ် ဘၤလးအဟံၣ်အံၤန့ၣ်လီၤ. နီၢ်ကသါလယါ လၢနးဒီးအဝဲသ့ၣ်တဖၣ်မၤဟးဂီၤဝဲဒၣ်ဘၤလးအဟံၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 17 ပလၢ 20 လီၤ. ဒီးစီၤယဟိယဒါ အဝဲပှၤလုၢ်တၢ်အဒိၣ်လီၤ. စီၤယဟိယဒါ ဒုးအၢၣ်လီၤအီလီၤတၢ်လၢယွၤဒီးစီၤပၤအဘၢၣ်စၢၤဒီးပှၤဂီၢ်မုၢ်အဘၢၣ်စၢၤ, ယွၤဒီးစီၤပၤအဘၢၣ်စၢၤ ပှၤဂီၢ်မုၢ်အဘၢၣ်စၢၤ ဒ်သိးကဲထီၣ် ယွၤအပှၤဂီၢ်မုၢ်လီၤ. ဒီးဒုးအၢၣ်လီၤတၢ်လၢစီၤပၤဒီးပှၤဂီၢ်မုၢ်အဘၢၣ်စၢၤလီၤ. ပှၤဂီၢ်မုၢ်ကဘၣ်အိၣ်ဒီးတၢ်အၢၣ်လီၤတၢ်ဒီးကစၢ်ယွၤ, ပှၤဂီၢ်မုၢ်ကဘၣ်အိၣ်ဒီးတၢ်အၢၣ်လီၤတၢ်ဒီး စီၤပၤအံၤန့ၣ်လီၤ. အဆၢဖိ 18 ဒီးကီၢ်အပှၤဂီၢ်မုၢ်ခဲလၢာ် လဲၤနုာ်ဆူဘၤလးအဟံၣ်ပူၤ ဒီးမၤလီၤပှီၢ်အီၤ ဒီးမၤကၢ်လီၤကျဲအတၢ်လုၢ်လီၢ်အတၢ်ဂီၤ ဒီးမၤသံဘၤလးအပှၤလုၢ်တၢ်အဒိၣ် စီၤမးတၣ် လၢတၢ်လုၢ်လီၢ်တဖၣ်အမဲာ်ညါလီၤ. ဒီးပှၤလုၢ်တၢ်အဒိၣ်န့ၣ် ပာ်လီၤပဒိၣ်ဖးဒိၣ်တဖၣ်လၢယွၤအဟံၣ်ဖီခိၣ် ဒီးဟံးန့ၢ် ပှၤ 100 အခိၣ်တဖၣ်, ဒီးပှၤဆဲးတၢ်ဖိ, ဒီးပှၤပၢၤတၢ်ဖိ, ဒီးကီၢ်ပှၤဂီၢ်မုၢ်ခဲလၢာ်, ဒီးအဝဲသ့ၣ်ဟဲစိာ်စီၤပၤလၢယွၤအဟံၣ်ဒီး ဟဲကျဲလၢစီၤပၤအဟံၣ် ပှၤပၢၤတၢ်ဖိအပဲတြီပူၤ, ဒီးအဝဲဒၣ်ဆ့ၣ်နီၤလၢစီၤပၤတဖၣ်အလီၢ်ပစိာ်အဖီခိၣ်လီၤ. ဒီးကီၢ်ပှၤဂီၢ်မုၢ်ခဲလၢာ်သူၣ်ခုသးခု, ဒီးဝ့ၢ်အိၣ်ဘှီၣ်ကလာ်, ဒီးပှၤမၤသံနီၢ်ကသါလယါလၢနး လၢစီၤပၤအဟံၣ်အဃၢၤန့ၣ်လီၤ. လၢစီၤယိၤအးကဲသီစီၤပၤန့ၣ် အသးပှၢ် 7 နံၣ်လီၤ. အဃိသတးန့ၣ်ဒီး ကစၢ်ယွၤအတၢ်သုးတၢ်ကျဲၤ အိၣ်ဝဲဒၣ်လၢစီၤယိၤအးအဂီၢ် လၢအဝဲကဲထီၣ်ဘၣ်စီၤပၤ, ဒီးဘၣ်တၢ်မၤဟးဂီၤကွံာ်စ့ၢ်ကီး အခီပညီန့ၣ် ဘၤလးအတၢ်လုၢ်လီၢ်ဒီးဘၤလးအပှၤလုၢ်တၢ်အဒိၣ်အံၤန့ၣ်လီၤ. အဃိသတးပတၢ်အိၣ်မူပူၤ ဒီးကစၢ်ယွၤကတဲာ်ကတီၤတၢ်လၢပဂီၢ် လၢလၢပှဲၤပှဲၤ ခီဖျိတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်, ဒီးခီဖျိယွၤအပှၤဂီၢ်မုၢ်သ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ, စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. စီၤဒၤဝံးအချံအသၣ် တဘၣ်တၢ်မၤထီၣ်တဲာ်ကွံာ်အီၤဘၣ်, ထဲတဂၤဧိၤဖိသၣ်ဘၣ်တၢ်ပာ်မူက့ၤအီၤ လၢကဲထီၣ်စီၤဒၤဝံးအချံအသၣ် လၢအကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်ဒီး ပစံးဘျုးက့ၤနၤလီၤ. ကစၢ်ဆိၣ်ဂ့ၤက့ၤ ပတၢ်အိၣ်မူ ဒ်သိးဒီးတၢ်ဂ့ၤတၢ်ဝါအချံအသၣ်သ့ၣ်တဖၣ် အသုတဘၣ်တၢ်ဒိးတဲာ်ကွံာ်အီၤတဂ့ၤ, ဒီးကအိၣ်မူဒံးဝဲဆူညါ ဒီးယွၤအပှၤဂီၢ်မုၢ်ကသးခုဘၣ်ဝဲကသ့န့ၣ် မၤစၢၤက့ၤပှၤတက့ၢ်ဒီးဆိၣ်ဂ့ၤက့ၤ ပထံပကီၢ်တဘ့ၣ် တၢ်အၢတၢ်သီ တၢ်ခံးတၢ်နၤအစိကမီၤ ဒီးပှၤလၢအလဲၤတၢ်လၢဟီၣ်ခိၣ်အတၢ်အၢတၢ်သီ အတၢ်ခံးတၢ်နၤ တၢ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ် တၢ်စုကဝဲၤ တၢ်ဒုးတၢ်ယၤ ဒီးတၢ်မၤသံမၤဝီသ့ၣ်တဖၣ် တၢ်ခဲလၢာ်သ့ၣ်တဖၣ်န့ၣ် ကလီၤမုၢ်လီၤမၢ်ကွံာ်ဝဲဒီး ယွၤအပှၤဂီၢ်မုၢ်သ့ၣ်တဖၣ် ကထူၣ်ဖျဲးထီၣ်ကွံာ်ဝဲတၢ်အၢတၢ်သီ တၢ်ခံးတၢ်နၤ ဒီးကသးခုဘၣ်ဝဲဒၣ် လၢတၢ်အၢၣ်လီၤတၢ်ဒီးကစၢ်ယွၤအမ့ၢ်အတီအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.